ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤ ယပှၤကလုာ်ကီၢ်သူလ့ၤဖိ ပှၤလၢလီၤကီထံလီၤကီကီၢ် ဒီးပှၤလၢအဲၣ်အပှၤကလုာ်သ့ၣ်တဖၣ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၤကီဘၣ်လၢကညီအိၣ်ဒီးအထံအကီၢ် အိၣ်ဒီးတၢ်သဘျ့ အိၣ်ဒီးတၢ်ခွဲးတၢ်ယာ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲ အိးထီၣ်န့ၢ်ဝဲဒၣ်တၢ်မၤစၢၤတခါ လၢဘၣ်ထွဲဘၣ်ဃးလိာ်သးဒီး အဝဲန့ၣ် ခိၣ်နၢ်လၢတၢ်မဲာ်ညါဃီတၢ်လိၣ်ဘၣ်, အဝဲန့ၣ် တကတီၢ်ညါအံၤဒ်တမ့ၢ်ယဟဲတဲတၢ်ကစီၣ်ဘၣ်, အဝဲန့ၣ် ယဟဲ အဝဲန့ၣ် ပာ်ဖျါထီၣ်လိၤလိၤဆူပှၤလၢ အဲၣ်ထံအဲၣ်ကီၢ် ပှၤလၢလီၤကီဘၣ်လၢကညီအိၣ်ဒီးအကီၢ်သ့ၣ်တဖၣ် ပှၤလၢအဲၣ်အပှၤကလုာ်ဒီး အဲၣ်ဘၣ်အသုးမုၢ်သံၣ်ဘိသ့ၣ်တဖၣ်အအိၣ်လၢ ယအိးထီၣ်ဝဲဒၣ်တၢ်မၤစၢၤလၢခိၣ်နၢ် လၢတၢ်မဲာ်ညါသ့ၣ်တဖၣ်အတၢ်လိၣ်ဘၣ် ဖဲမုၢ်နၤကန့ၣ် ပတဲသကိးဘၣ်က့ၤဒၣ်ဒီးခိၣ်နၢ်ခံဂၤသၢဂၤ ခိၣ်နၢ်လၢထံလီၢ်ကီၢ်ပူၤ, ဒီးလၢခိၣ်နၢ် ခံဂၤသၢဂၤအကျါခီန့ၣ်ဒီး ယတကိးထီၣ်အမံၤဘၣ် ယကကိးမးတဂၤလီၤ. အဝဲန့ၣ် ခဲခဲအံၤဒုး အဝဲန့ၣ် ပသုးခိၣ်ဆၣ်ကညီ အဝဲဒၣ်ဃ့ထီၣ်ဝဲဒၣ် တၢ်မၤစၢၤ ဃ့ထီၣ်ဝဲတမ့ၢ်ဘၣ်, အခီပညီကပာ်ဖျါထီၣ်ဝဲဒၣ်လၢပအိၣ်ဒီး အခီပညီဃ့ထီၣ်ဝဲဒၣ်တၢ်မၤစၢၤလၢ ပကဆီၣ်ထွဲအီၤ လၢတၢ်လိၣ်ဘၣ်အဖီခိၣ်န့ၣ် တန့ၢ်ပှဲၤအန့ၣ် တသ့ဖဲအသ့, လၢတၢ်န့ၣ်အဃိဒီး ယဆိကမိၣ်ကဒံဆိကမိၣ်ကဒါလၢ အခီပညီခီန့ၣ် ယမ့ၢ်ရၤလီၤန့ၢ်လၢကလံၤကျါန့ၣ်ဒီး ပှၤလၢ သူၣ်အိၣ်သးအိၣ် ပှၤလၢအိၣ်ဒီးတၢ်ဒိသူၣ်ဒိသး ပှၤလၢအဲၣ်ဘၣ်အသုးမုၢ်သံၣ်ဘိ အဲၣ်ဘၣ်အခိၣ်အနၢ် ပာ်လုၢ်ပာ်ပှ့ၤဒံးဝဲဒၣ်ပှၤလၢအဂဲၤဆၢထၢၣ်ဒီးဟူးဂဲၤဒံး မၤဒံးတၢ်လၢအပှၤကလုာ်အဂီၢ်သ့ၣ်တဖၣ်, ယမ့ၢ်ရၤလီၤဒီး ဘၣ်သ့ၣ်သ့ၣ်ပှၤသ့ၣ်တဖၣ်ဝဲန့ၣ် မ့ၢ်နၢ်ဟူဒီး ကသူၣ်အိၣ်သးအိၣ်ဒီး ကန့ၢ်အါထီၣ်ဒံးဖဲန့ၣ်ဒံး, မ့မ့ၢ်လၢဒုးသ့ၣ်ညါဝဲဒၣ်ပဝဲဒၣ်ခီဒုး ပအိၣ်ကတဲာ်ကတီၤ တၢ်လၢ န့ၢ်ဖဲအကြၢး ဒီးပယမ့ၢ်ရၤလီၤန့ၢ်လၢကလံၤကျါဒ်အံၤခီဒီး ယနာ်လၢ ဘၣ်သ့ၣ်သ့ၣ် ကန့ၢ်အါန့ၢ်ဒံးအလီၢ်ဒံး လၢတၢ်န့ၣ်အဃိဒီး တကတီၢ်ညါအံၤ ယဟဲအိးထီၣ်န့ၢ်ဝဲဒၣ်တၢ်မၤစၢၤ လိၤလိၤဆူအဝဲန့ၣ် သုးခိၣ်ဆၣ်ကညီ အတၢ်ဃ့ထီၣ်အတၢ်လိၣ်ဘၣ် လၢတၢ်န့ၣ်အဃိဒီး ယသးအိၣ်ဃ့ကညးဘၣ်ဝဲဒၣ် အဝဲန့ၣ် မိၢ်ပၢ်ဖံဖု သရၣ်သမါ ပုၢ်ဖိဝဲၢ်ဖိ တံၤဖိသကိးဖိ လၢသူၣ်အိၣ်သးအိၣ်ဒီးအဲၣ်ဘၣ် အထံအကီၢ် အဲၣ်ဘၣ်အသုးမုၢ်သံၣ်ဘိ ဒီးလၢအိၣ်ဒီးတၢ်ဒိသူၣ်ဒိသးသ့ၣ်တဖၣ် ယဃ့ကညးလၢသုကဆီၣ်ထွဲဘၣ် ထွဲဒီးသကိးဂၤစဲးဂၤစဲး ဒီး ဆှၢလီၤဘၣ်န့ၣ်လၢအဝဲန့ၣ် သုးခိၣ်အဲၣ်ခွံ အမါအအိၣ်န့ၣ် ဒီး ယကဟ့ၣ်လီၤစ့ၢ်ကီးဒီးယ phone နီၣ်ဂံၢ်, ယ phone နီၣ်ဂံၢ်န့ၣ် 919 338 9742, ယ phone နီၣ်ဂံၢ်န့ၣ် 919 338 9742, ပှၤလၢဆှၢလီၤသ့ၣ်တဖၣ်န့ၣ်ဒီး အခီပညီန့ၣ် ဆဲးကျိးဆဲးကျိးဒီးယၤသ့, အခီပညီန့ၣ် ယသူၣ်အိၣ်သးအိၣ် မၤစၢၤဝဲဒၣ် သုးခိၣ်ဆၣ်ကညီတၢ်ဃ့ထီၣ်တဘျီညါအံၤန့ၣ်လီၤန့ၣ် ဆဲးကျိးဆဲးကျိးဒီးယၤသ့, တပီၢ်ဂ့ၤ ခံပီၢ်ဂ့ၤ 40 ဂ့ၤ 50 ဂ့ၤ ပဝဲဒၣ်သးအိၣ်န့ၣ်သ့လီၤ. လၢတၢ်န့ၣ်အဃိတကတီၢ်ညါအံၤန့ၣ် ယဟဲအိးထီၣ်န့ၢ်ဝဲဒၣ်တၢ်မၤစၢၤလၢသုးခိၣ်ဆၣ်ကညီအဂီၢ်, ဒီးတံၤဖိသကိးဖိလၢယဆဲးကျိးဆဲးကျိးလၢတၢ်ချၢဃီလၢန့ၢ်ဂၤလၢအံၤဂၤ ပူၤဂၤပူၤဂၤနာ်က့အိၣ်က့ၤမး, ခဲလၢာ်ခဲဆ့ပမ့ၢ်ပာ်ဖှိၣ်ဃုာ်က့ၤဒီး အဝဲန့ၣ် လၢပှၤလၢအခီပညီမ့ၢ်သူၣ်အိၣ်သးအိၣ် လၢယရၤလီၤန့ၢ်လၢကလံၤကျါ ပှၤလၢအဝဲန့ၣ် မ့ၢ်နၢ်ဟူဒီးမ့ၢ်သူၣ်အိၣ်သးအိၣ်န့ၣ် မ့ၢ်ဆီၣ်ထွဲဝဲဒၣ်ကန့ၢ်အါထီၣ်ဒံးဖဲန့ၣ် ဘၣ်သ့ၣ်သ့ၣ်မး, လၢမ့မ့ၢ်လၢအတၢ်ဃ့ထီၣ်ခီန့ၣ်န့ၣ် လိၣ်ဘၣ်ဝဲဆံးအါလဲၣ်ခီန့ၣ်ဒီး ဃ့ထီၣ်ဝဲဒၣ်လၢ ဘၣ်ဃးဒီးသဲသးမံဘီမး, ပတဲလၢသဲသးမံဘီဒီး ပနၢ်ပၢၢ်လီၤ. သဲသးမံဘီန့ၣ် ကသူဝဲလၢ တၢ်ကလဲၣ်ကလဲၣ်ဃီဒီး ပနၢ်ပၢၢ်လီၤ. လၢတၢ်န့ၣ်ဃီ လိၣ်ဘၣ်ဝဲဒၣ်လၢအခီပညီ 20 30 ဆူအဖီခိၣ်ဃီမး, နာ်က့ဒီးမ့ၢ်တန့ၢ်ဘၣ်နာ်က့ဘၣ်နီတမံၤဘၣ်. မ့ၢ်န့ၢ် ဖဲဒၣ် 20 30 အဝဲန့ၣ်ဆူအဖီခိၣ်ဃီဒီး အခီပညီဃီန့ၣ် အိၣ်ဒီး တၢ်ရဲၣ်တၢ်ကျဲၤဒ်လဲၣ်ဒ်လဲၣ်ဃီဒီး တဘၣ်ဃးဒီးပှၤလၢၤဘၣ်. ပ ခီပညီဃီ ပမ့ၢ်ဃုန့ၢ်စၢၤမ့ၢ်ဝံၤဒီး ပမၤဆီၣ်ထွဲမၤစၢၤမ့ၢ်ဝံၤန့ၣ် အဝဲန့ၣ်ပမူပဒါဝံၤလံ. မ့ၢ်တုၤက့ၤလၢန့ၣ်ခီန့ၣ် ကွၢ်ဖဲအဝဲသ့ၣ်ကကျဲၤက့ၤဝဲလီၤ. လၢတၢ်န့ၣ်အဃိဒီး လၢကတီၢ်ညါန့ၣ် ယဟဲအိးထီၣ်န့ၢ်တၢ်မၤစၢၤလၢ အဝဲန့ၣ် သုးရ့ၣ်လွံၢ် သုးခိၣ်ဆၣ်ကညီအသုးရ့ၣ် လၢအတၢ်လိၣ်ဘၣ်တၢ်ဃ့ထီၣ်တဘျီညါအံၤန့ၣ်လီၤ. တၢ်လၢအဂုၤအဂၤတခါခီန့ၣ် ယအဲၣ်ဒိး ဟ့ၣ်ဂံၢ်ဟ့ၣ်ဘါဒီး အဝဲန့ၣ် ပာ်ဖျါထီၣ်လၢဘၣ်ဃးဒီး ပှၤတနီၤနီၤန့ၣ် အဝဲန့ၣ် ဆီၣ်ထွဲဝဲဒၣ်လၢဘၣ်ဃးလၢ သူၣ်အိၣ်သးအိၣ်ဝဲဒၣ်လၢ အဝဲန့ၣ် ကသံၣ်ကသီမ့ၢ်ဂ့ၤ, လၢတၢ်အီၣ်တၢ်အီမ့ၢ်ဂ့ၤ, လၢဘၣ်ဃးဒီးပိာ်မုၣ်ဝဲၤကျိၤ ပိာ်မုၣ်ကရၢလၢ KTLA မ့ၢ်သူၣ်အိၣ်သးအိၣ်န့ၣ် အခီပညီကဆဲးကျၢဆဲးကျိးဒီးယၤသ့, ယကဘၣ်အဝဲန့ၣ် ကဘၣ်မၤသကိးဒီးမတၤမတၤန့ၣ် အဝဲန့ၣ် ယကဆဲးကျၢဆဲးကျိးန့ၢ်သုဒီးပှၤဘၣ်မူဘၣ်ဒါ, ဒီးဘၣ်မနုၤအဃိလၢယဘၣ်ပာ်ဖျါထီၣ်တၢ်တခါအံၤလဲၣ်န့ၣ် ပှၤတနီၤနီၤန့ၣ် အဝဲန့ၣ် အိၣ်ဒီးတၢ်ဒိသူၣ်ဒိသး မိၢ် ပိာ်မုၣ်တနီၤနီၤန့ၣ် အဲၣ်ဒိးဆီၣ်ထွဲက့ၤအပှၤကလုာ် ပှၤလၢဂဲၤဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်, လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် KTLA ပိာ်မုၣ်ကရၢနာ်က့န့ၣ် ဒုးအိၣ်ထီၣ်သးလၢဘၣ်ဃးဒီး တၢ်အံးထွဲကွၢ်ထွဲက့ၤဝဲဒၣ်သုးဖိသံဖိ ပှၤလၢအဝဲန့ၣ်ဘၣ်ဒိဘၣ်ထံးသ့ၣ်တဖၣ်, ပှၤလၢဟ့ၣ်လီၤဝဲသးလၢ အဝဲန့ၣ်တၢ်မၤအပျီပူၤဒီး ဖိမါအိၣ်တ့ၢ်မုၣ်ကမဲဖိဃဲသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် အခီပညီ KTLA ဒုးအိၣ်ထီၣ်ဝဲဒၣ်မိၢ်ပိာ်မုၣ်ကရၢလၢကဘၣ်အဝဲန့ၣ် သူၣ်အိၣ်သးအိၣ်ဒီးဆီၣ်ထွဲ အံးထွဲကွၢ်ထွဲဝဲဒၣ်ပှၤသ့ၣ်တဖၣ်ဝဲန့ၣ်န့ၣ် လၢအခီပညီ မၤသကိးဒီးလၢတၢ်ဆီၣ်ထွဲမၤစၢၤလၢ တသ့ဖဲအသ့န့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ်ပိာ်မုၣ်ကရၢ အဝဲန့ၣ် အကရၢအကရူၢ်, လၢတၢ်န့ၣ်အဃိဒီး ပှၤလၢမ့ၢ်သူၣ်အိၣ်သးအိၣ် မ့ၢ်သ့ၣ်ညါယၤန့ၣ် အဝဲန့ၣ် ဆဲးကျၢဆဲးကျိးဒီးယၤသ့, ယဟ့ၣ်လၢယ phone နီၣ်ဂံၢ်ဖဲမုၢ်ကုန့ၣ်, အန့ၣ်မ့ၢ်ဒၣ်ယတၢ်ပာ်သ့ၣ်ညါလီၤ. အဝဲန့ၣ်န့ၣ် လၢခံကတၢၢ်အီၤန့ၣ် သုးခိၣ်ဆၣ်ကညီတၢ်ဃ့ထီၣ်ဝံၤအံၤန့ၣ်ဒီး ယဃ့သကွံၢ်ကညးလၢ ပုၢ်ဖိဝဲၢ်ဖိတံၤဖိသကိးဖိ မိၢ်ပၢ်ဖံဖုသရၣ်သမါလၢအနၢ်ဟူဘၣ်ယ တၢ်ဘိးဘၣ်ရၤလီၤ ယတၢ်ဃ့ထီၣ်ယတၢ်ပာ်ဖျါထီၣ်န့ၢ်ဝံၤအံၤန့ၣ်ဒီး ကသူၣ်အိၣ်သးအိၣ်ဘၣ် သရၣ်အဝဲန့ၣ် သုးခိၣ်ဆၣ်ကညီန့ၣ်မ့ၢ်ဒၣ်ယတၢ်ဃ့သကွံၢ်ကညးန့ၣ်လီၤ. လၢခံယွၤကဆိၣ်ဂ့ၤက့ၤပှၤလၢအဲၣ် ထံအဲၣ်ကီၢ်အဲၣ်တၢ်သဘျ့ အဲၣ်အပှၤကလုာ်သ့ၣ်တဖၣ်ကိးဂၤဒဲး မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.